သးခုဒီးစံးဘျုးဘၣ် တၢ်တံၤတၢ်တီကစၢ်လၢန့ၢ်ဒံးတၢ်ဆၢကတီၢ်တၢ်ခွဲးတၢ်ယာ် လၢအသီတဟါကဒီးအဃိ, စံးဘျုးဘၣ်ပဒီပုၢ်ဒီဝဲၢ်, အဆိကတၢၢ်န့ၣ် သးခုစံးဘျုးဘၣ်ဒီပုၢ်ဒီဝဲၢ်မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိသ့ၣ်တဖၣ်လၢအကွၢ် ယတၢ်ဟ့ၣ်ထီၣ်ယတၢ်ထံၣ်တၢ်ဆိကမိၣ်ဒီး ယတၢ်ပာ်ဖျါထီၣ်လၢကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤဘၣ်ပှၤဒိကနၣ်တၢ်ဖိဒီးပှၤကွၢ်တၢ်ဖိကိးဂၤဒဲး တုၤလၢတၢ်လၢတၢ်ပှဲၤဆူန့ၣ်တက့ၢ်န့ၣ်မ့ၢ်တၢ် မ့ၢ်ဝဲတံသုးက့ယဲၢ်အတၢ်ဆၢမုၢ်လၢ်ဒီးဆၢဆၢဝါယပှၤကလုာ်ဒိၣ်ဒိၣ်အါအါန့ၣ်လီၤ. ဒီးတၢ်လၢယအဲၣ်ဒိးတဲလၢနၣ်ရံၣ်ဝဲန့ၣ် နီၣ်ဂံၢ်တၢတဘီဘၣ်ဃးလၢပဝဲ ကီၢ်ကၠီၣ်တဲၣ်အတၢ်ကရၢကရိဒ်မ့ၢ်ဝဲ KTG ဒီးပမ့ၢ်က့ၤကွၢ် KTG န့ၣ်ဒီးအပူၤကွံာ် ပထံၣ်ဘၣ်လၢမ့ၢ်ဝဲဒၣ်အကရၢတဖုလၢ ကရၢသဘျ့လၢ ဘၣ်ဃးလၢ ဂဲၤဆၢထၢၣ်လၢတၢ်မၤစၢၤပှၤကလုာ် အတၢ်ကီတၢ်ခဲ ဒီးပှၤလီၤဒ့လီၤတီၤအဂီၢ်လီၤ. တမ့ၢ်ဝဲကရၢတဖုလၢ အဂဲၤဆၢထၢၣ်ဒီး ကပၢၢ်ဆၢတၢ်ဒီးကဖီၣ်တၢ်စုကဝဲၤလၢကဒုးတၢ်ယၤတၢ်မ့ၢ်ဘၣ်. ဒီးမ့ၢ်ဝဲဒၣ်ကရၢတဖုလၢအိၣ်လၢကၠီၣ်တဲၣ်ကီၢ်ပူၤ ဒီးမ့ၢ်ဝဲဒၣ်ကရၢတဖုလၢ ဂဲၤဆၢထၢၣ်သဘျ့ လၢအတအိၣ်ဒီး တၢ်မဲာ်သူမဲာ်ဂီၤဘၣ်. ကရၢတဖုမ့ၢ်ဒၣ် ကရၢတဘျီ အမ့ၢ်ဒၣ်ပှၤကိးဖုဒဲး တၢ်ဘူၣ်တၢ်ဘါတဆံး မိၢ်လုၢ်ပၢ်လၢ်တဆံး သုးခိၣ်ဘါဖီတဆံး အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးလၢပာ်ဖှိၣ်လိာ်အသး ဒီး ယူာ်ဃီၤအစုဖိတၢ်ဟ့ၣ် လၢပှၤတဂၤလၢ်လၢ်ဖဲအမၤဝဲ မၤစၢၤဝဲသ့မၤစၢၤဝဲန့ၣ် ဒ်သိး ဒ်မ့ၢ်တၢ်အီၣ်တၢ်အီတၢ်ကူတၢ်သိးကသံၣ်ကသီအၢ ဒ်န့ၣ်ကါလီၤ. ဒီးပထံၣ်ဘၣ်လၢတၢ်ဆၢကတီၢ်ခဲအံၤန့ၣ် လီၤကဒုကဒါက့ၤ ပထံၣ်ဘၣ်လၢမၤသးဒ်သိး အဂဲၤဆၢထၢၣ်အတၢ်ခွဲးတၢ်ယာ်န့ၣ် ဖျါဒ်သိးလၢတသ့ၣ်ညါအတၢ်ခွဲးတၢ်ယာ်ဘၣ်. ဒီးပမ့ၢ်ဘၣ်တဲလၢတၢ်ကတိၤလၢလၢာ်န့ၣ် အဖျါဝဲဒ်န့ၣ်, တၢ်တခါလၢနဂဲၤဆၢထၢၣ် နမ့ၢ်တသ့ၣ်ညါတၢ်ခွဲးတၢ်ယာ်ဒီး နဘၣ်ပျံၤဘၣ်ဖုးလီၤ. နမ့ၢ်သ့ၣ်ညါနတၢ်ခွဲးတၢ်ယာ်လၢ ယဂဲၤဆၢထၢၣ်ယမ့ၢ်ကရၢကဘျ့လီၤ, ကရၢတဖုလၢအသဘျ့လီၤ. ဒီးမ့ၢ်ကရၢတဖုလၢဂဲၤဆၢထၢၣ် တိစၢၤမၤစၢၤ ပုၢ်ဖိဝဲၢ်ဖိ လၢတအိၣ်ဒီးတၢ်ဒူၣ်တၢ်ဆၢလၢတၢ်ဆီၣ်ထွဲမၤစၢၤ ဒ်တၢ်အီၣ်တၢ်အီတၢ်ကူတၢ်သိးကသံၣ်ကသီသ့ၣ်တဖၣ်လီၤ. အဃိသတးန့ၣ်ဒီး မ့ၢ်ဒၣ်ကရၢတဖုလၢမ့ၢ်တဲ ပယီၤတၢ်ကတိၤဝဲစံးဝဲလၢ လူ့အခွင့်အရေး ကညီသဘျ့ ကညီကရၢလၢ မၤစၢၤပှၤဘၣ် ပှၤလီၤဒ့လီၤတီၤသ့ၣ်တဖၣ်လီၤ. ဒီးပထံၣ်ဘၣ်လၢခဲအံၤန့ၣ်ဒီး ယၤတဂၤယတၢ်ပဲာ်ထံနီၤဖးတဆံးတက့ၢ် ဘၣ်ဃးလၢ KTG အတၢ်ဟူးတၢ်ဂဲၤအဖီခိၣ်, ပမ့ၢ်က့ၤကွၢ်န့ၣ်ဒီး ဖျါသးလၢပျံၤတၢ် ဖုးတၢ်ဒိၣ်မး, ဒီးတၢ်လၢနမ့ၢ်ပျံၤအီၤဖုးအီၤတခါန့ၣ်ဒီး နဘၣ်ပျံၤတဘၣ်လၢနကမၤဘၣ်ဒိအၢ မၤသံမၤပှၢ်အီၣ်ဟုၣ်အီၣ်ဘျး တဲအီၤတမျၢ်အီၤခါဒုန့ၣ်ခါဒု ဘၣ်ပျံၤဘၣ်ဖုး, ဒီး ဘၣ်မၤခူသူၣ်မၤခူလံာ်, မ့မ့ၢ်လၢဂဲၤဆၢထၢၣ်လၢတၢ်မ့ၢ်တၢ်တီဒီး ဂဲၤဆၢထၢၣ်မၤစၢၤပှၤလီၤဒ့လီၤတီၤ ပှၤလၢအလိၣ်တၢ်မၤစၢၤဒ် တၢ်အီၣ်တၢ်အီတၢ်ကူတၢ်သိးသ့ၣ်တဖၣ်န့ၣ်ဒုး မ့ၢ်ဝဲဒၣ်ကရၢသဘျ့လီၤ. ထံကီၢ်လၢအတၢ်ဂဲၤဆၢထၢၣ်ဒ်ပတဲဒၣ် လူ့အခွင့်အရေး န့ၣ်ဒီး တၢ်ဘၣ်ယိၣ်ဘၣ်ဘီတအိၣ်ဘၣ်. တၢ်လၢ လူ့အခွင့်အရေး န့ၣ်အိၣ်ဒီး သဲစး တၢ်ဒိၣ်စိအိၣ်လီၤ. အဃိသတးန့ၣ်ဒီး ပထံၣ်ဘၣ်လၢမုၢ်မဆါတနံၤလၢအပူၤကွံာ်န့ၣ် ဟူထီၣ် ပထံၣ်ဘၣ်လၢသရၣ်ဒိၣ်လၢဖီန့ၣ်မ့ၢ်ပှၤတဂၤလၢဂဲၤဆၢထၢၣ် ပၢၢ်ပၢၢ်ဖျါဖျါ ပျီပျီရှဲရှဲဒီး တၢ်လၢအကူာ်ကူာ်မၤဟးဂီၤအီၤန့ၣ်ဒီး ပမ့ၢ်က့ၤကွၢ်န့ၣ်မ့ၢ်ဒၣ်ဒုၣ်ဒါအတၢ်ကူၣ်တရံးဘၣ်ဆၣ်နာ်က့ဒီး ပမ့ၢ်အိၣ်ဒၣ်ပိာ်တလိာ်ပဒဲဒုန့ၣ်ဒီး ပမၤတၢ်တသ့နီတမံၤဘၣ် ဒီးတၢ်မ့ၢ်ဟးမၤဟးဂီၤပှၤန့ၣ် မၤဟးဂီၤပှၤညီကီၢ်ခံလီၤ. ပမ့ၢ်ဂဲၤဆၢထၢၣ်အီၤဒီဖုဒီကရၢဒ်ပမ့ၢ်ကညီတကလုာ်လၢပအိၣ် တၢ်လီၢ်တတီၤတီၤ ပမ့ၢ်သ့ၣ်ညါလီၤသးလၢပှၤကညီအံၤ ပကြၢးမၤစၢၤလိာ်သး ပကြၢးဝံစၢၤယီၤစၢၤလိာ်သး ပကြၢးဂဲၤဆၢထၢၣ်လၢတၢ်မ့ၢ်တၢ်တီကျဲန့ၣ်ဒီး ပတဘၣ်ပျံၤတၢ်ဘၣ်. ပမ့ၢ်ပျံၤတၢ်န့ၣ်ဒီး ပတၢ်လဲၤထီၣ်လဲၤထီဝဲတသ့စ့ၢ်ကီးဘၣ်. ဒီးဒ်ပမိၣ်န့ၢ်သးလီတၢ်န့ၣ်ဒီး လၢပကမၤစၢၤပှၤပှၤကလုာ်ပှၤကညီလၢ ကလဲၤထီၣ်ဆူညါအဂီၢ် ကဒိၣ်ထီၣ်ထီထီၣ်ဆူညါအဂီၢ်န့ၣ် တမ့ၢ်တၢ်ညီဘၣ်. အဃိန့ၣ်သးအိၣ်တဲလၢ KTG လၢကၠီၣ်တဲၣ်ခဲအံၤန့ၣ် တကြၢးပျံၤတၢ်ဘၣ်. ဘၣ်မနုၤအဃိယတဲတကြၢးပျံၤတၢ်လဲၣ်. မ့ၢ်ကရၢသဘျ့တဖုလၢဆီၣ်ထွဲမၤစၢၤ ပှၤကလုာ်မ့ၢ်ဂ့ၤ ပှၤဖဲလဲၣ်တကလုာ်မ့ၢ်ဂ့ၤ တၢ်ဘူၣ်တၢ်ဘါတဆံး တၢ်ဒူၣ်တၢ်ဆၢတအိၣ်ဘၣ်န့ၣ်ဒီး ယဆၢမုၢ်လၢ်လၢကဂဲၤဆၢထၢၣ်ပျီပျီရှဲရှဲ ဘၣ်မနုၤလဲၣ် တၢ်အိၣ်သးခဲအံၤန့ၣ်ဒီး တၢ်လံၣ်တၢ်လီအါ တၢ်လီတၢ်ဝ့ၤအါ အဃိသတးန့ၣ်ဒီး ပမ့ၢ်မၤတၢ်လၢ အခိၣ်တဖျါအခံတဖျါ သံသံကဒၢဒၢန့ၣ်ဒီး ပှၤနာ်န့ၢ်ပှၤတသ့ဘၣ်. ဒီးပမ့ၢ်လိၣ်တၢ်မၤစၢၤစ့ၢ်ကီးန့ၣ် ပှၤအါဒံအါဂၤန့ၣ်ကီး ကဟ့ၣ်ဂံၢ်ဘါပှၤန့ၣ်ဒီး အဖျါဒ်သိးနာ်န့ၢ်ပှၤတဘူးဘၣ်. ဒ်သိးကနာ်န့ၢ်ပှၤကဘူးအဂီၢ်န့ၣ်ဒီး ပဘၣ်ဂဲၤဆၢထၢၣ်ပျၢၢ်ပျၢၢ်ဖျါဖျါလီၤ. ဘၣ်မနုၤလဲၣ် ဘၣ်ဂဲၤဆၢထၢၣ်ပျၢၢ်ပျၢၢ်ဖျါဖျါလဲၣ်. ပတမ့ၢ်ပှၤအီၣ်ဟုၣ်အီၣ်ဘျီၣ်ဘၣ်, ပတမ့ၢ်ပှၤဖီၣ်တၢ်စုကဝဲၤလၢပကဒုးတၢ်ယၤတၢ် ပကထီဒုၣ်ထီဒါပှၤကညီဘၣ်. တၢ်ကရၢကရိတဖုလၢမ့ၢ်ကရၢသဘျ့လၢ မၤစၢၤပှၤလၢအလိၣ်တၢ်မၤစၢၤပှၤလီၤဒ့လီၤတီၤ, ဒ်မ့ၢ်တၢ်အီၣ်တၢ်အီတၢ်ကူတၢ်သိးကသံၣ်ကသီဒ်အကြၢးကၢခိၣ်ဝဲအသိးလီၤ. အဃိန့ၣ်ဒီး အလီၢ်တအိၣ်လၢကဘၣ်ပျံၤတၢ်ဖုးတၢ်ဘၣ်. အဃိသတးန့ၣ်ဒီး သးအိၣ်တဲဝဲ အန့ၣ်ဝဲ KTG အကရၢ လၢကၠီၣ်တဲၣ်သ့ၣ်တဖၣ်န့ၣ်ဒီး မ့မ့ၢ်လၢ ပမၤလၢ နမၤလၢပှၤအါဂၤ နကထုးထီၣ်ထဲနကစၢ်ထၢၣ်ပူၤဒီး နလိၣ်ဘၣ်လၢပှၤအါဂၤကဟ့ၣ်ဂံၢ်ဘါနၤစ့ၢ်ကီး, နလိၣ်ဘၣ်စ့ၢ်ကီးလၢပှၤအါဂၤကဆီၣ်ထွဲမၤစၢၤနၤလၢနကလဲၤဆူညါကန့ၢ်အဂီၢ်ဒီးကဒိၣ်ထီၣ်ထီထီၣ်ဒီး ပှၤနာ်န့ၢ်ပှၤကန့ၢ်အဂီၢ် ပတၢ်ကရၢကရိကအိၣ်ကျၢၤအိၣ်မးအဂီၢ်န့ၣ်ဒီး ပကဘၣ်ဂဲၤဆၢထၢၣ်အီၤပျၢၤပျၢၤဖျါဖျါ ဒီးပကဘၣ်ဂဲၤဆၢထၢၣ်အီၤလၢတၢ်မ့ၢ်တၢ်တီကျဲ အန့ၣ်မးဒီး ပတၢ်ပညိၣ်တၢ်ကွၢ်စိမ့ၢ်ဂ့ၤ လၢပပှၤကလုာ်အဂီၢ်မ့ၢ်ဂ့ၤ, ဒီးလၢခါဆူညါလၢတၢ်ဒိၣ်ထီၣ်ထီထီၣ်လၢ တၢ်ကရၢကရိတဖုအတၢ်ဒိၣ်ထီၣ်ထီထီၣ်ဒ်သိးကကဲဘျုးလၢပှၤအါဂၤဆူညါအဂီၢ်န့ၣ်ဒီး ပဘၣ်ဂဲၤဆၢထၢၣ်အီၤပျၢၤပျၢၤဖျါဖျါလီၤ. ပမ့ၢ်ဂဲၤဆၢထၢၣ်အီၤလၢတၢ်ခံးသူမီၢ်လီၤအကျါကဒုကဒုကဒုဒုဒ်သိး ပှၤဟုၣ်အီၤတဘျီ ဟုၣ်အီၤတဲအီၤတမျၢ်အီၤဒီး တမ့ၢ်တၢ်လၢအညီဘၣ်ဒီး ပှၤနာ်န့ၢ်စ့ၢ်ကီးတသ့ဘၣ်ဒီး တၢ်ကရၢကရိတဖုလၢကလဲၤထီၣ်လဲၤထီလၢကသ့ကဲဘျုးလၢပှၤအါဂၤအဂီၢ်န့ၣ်ဒီး တမ့ၢ်တၢ်အညီဘၣ်. ယၤတဂၤယတၢ်ကွၢ် အန့ၣ်ယတၢ်တဲဘၣ်ဃး KTG အတၢ်ဂဲၤဆၢထၢၣ်ခဲအံၤတခါ ဒီးခံခါတခါန့ၣ်ဒီး အပူၤကွံာ်မးကီးယတဲလံ ပဒီပုၢ်ဝဲၢ် သရၣ်မုၣ်တဂၤ အဝဲအိၣ်ဝဲဒၣ်လၢ သုးက့ခံ ဒီးလၢညါန့ၣ် သိၣ်လိဒၣ်လၢထိၣ်လွံၢ်ဝါကၠိ အဃိသတးန့ၣ်ဒီး လၢတၢ်ကီတၢ်ခဲအဃိ ဒီးဘၣ်တၢ် ဖဲသုးမီၤစိရိၤသ့အနၢ်ဝံၤအလီၢ်ခံ ဒီးအဝဲန့ၣ်ဒီး တၢ်ဒုးတၢ်ယၤကဲထီၣ်ကဒါက့ၤဒီးတၢ်တဘၣ်လီၢ်ဘၣ်စးဘၣ် ဒီးအဃိသတးန့ၣ် အိၣ်ဝဲလၢတၢ်လီၢ်တၢ်ကျဲဝဲန့ၣ်တသ့ဘၣ် စးထီၣ်ဟးထီၣ် စးထီၣ်ဟးထီၣ်န့ၣ်ဒီး အပူၤမၤကဒီးယပာ်လီၤတ့ၢ်လၢယ YouTube ပူၤလံ. အဃိသတးန့ၣ်ဒီး ယပာ်လီၤလၢ YouTube န့ၣ်ဒီး KTG ပှၤဘၣ်မူဘၣ်ဒါတနီၤပျံၤကဒီးဝဲဒၣ်လၢ ခဲအံၤမ့ၢ်အီၤလဲၤကကူၣ်သံသးလီသံသးဒီး တၢ်ဂီၤမူသ့ၣ်တဖၣ်တကြၢးပာ်ထီၣ်ဘၣ်, ဒီးပှၤကသ့ၣ်ညါဝဲလၢ KTG အဘၣ်မူဘၣ်ဒါ, ယဲယအဲၣ်ဒိးတဲလၢဒ်အံၤလီၤ. တလိၣ်ဘၣ်ပျံၤဘၣ်, တၢ်မ့ၢ်တၢ်တီန့ၣ် ပမ့ၢ်မၤတၢ်မ့ၢ်တၢ်တီန့ၣ် ပတလိၣ်ဘၣ်ပျံၤဘၣ်. တၢ်လၢပဘၣ်ပျံၤတၢ်တခါန့ၣ် လၢပမၤဟုၣ်မၤဘျၣ်ဒီးပဘၣ်ပျံၤတၢ်, ပလံၣ်အီၣ်လီအီၣ်န့ၣ် ပဘၣ်ပျံၤတၢ်. အဃိသတးန့ၣ်ဒီး တလိၣ်ဘၣ်ပျံၤတၢ်ဘၣ်. ဂဲၤဆၢထၢၣ်ဒူဒူ, အဃိသတးန့ၣ်ဒီးခဲအံၤန့ၣ်ဒီး ပဒီပုၢ်ဝဲၢ်သရၣ်မုၣ်တဂၤန့ၣ် ဟဲအိၣ်ဝဲဒၣ်ဖဲန့ၣ်ဒီး ခဲလၢာ်ခဲဆ့န့ၣ် ပှၤဃိးဂၤ, ပှၤဃိးဂၤန့ၣ် လိၣ်ဝဲတၢ်မၤစၢၤသပှၢ်တၢၢ်, ဒီးတၢ်အီၣ်တၢ်အီလၢအဂီၢ်န့ၣ် တမ့ၢ်တၢ် တၢ်အီၣ်တၢ်အီမ့ၢ်တၢ်အိၣ်တၢ်ဆိးလီၢ်န့ၣ် တဘၣ်လီၢ်ဘၣ်စးဘၣ်. ဒီးပှၤဖိသၣ်သ့ၣ်တဖၣ်န့ၣ်ဒီး ပထံၣ်ဘၣ်လၢဖျိထီၣ်လံကၠိလံ ကဆဲးထီၣ် GC ဧါ ကဆဲးထီၣ် college ဧါ, ဒီးအဝဲန့ၣ်ဒီးမ့ၢ်ပှၤသးစၢ်လၢသူၣ်ဆူၣ်သးဂဲၤလၢမၤလိတၢ်, ဒီးအနီၢ်ကစၢ်ပာ်ဖျါဝဲလံ သူၣ်မံသးမံဖျိထီၣ်ဒီး သးသးအိၣ်က့ၤမၤစၢၤက့ၤသးပှၤကလုာ်, ဒီးပုၢ်ဖိဝဲၢ်ဖိလၢတသ့တဘၣ်, ဒီးတိၢ်နီၣ်ပၢၢ်နၢ်ဘှါသ့ၣ်တဖၣ်ဒီး ကသ့ဟ့ၣ်က့ၤဝဲတၢ်မုၢ်ပၢၢ်နၢ်ဘှါ ကသ့သိၣ်လိမၤယူၤက့ၤဝဲ, တုၤသးမံဖျိထီၣ်ကၠိလီၤန့ၣ် အဝဲန့ၣ်လိၣ်ဘၣ်က့ၤဝဲ, အဝဲန့ၣ်ဒီး ပာ်ဖျါထီၣ်ဝဲတၢ်ထံၣ်တၢ်ဆိကမိၣ် လၢသးမံဖျိထီၣ်ကၠိဒီး သးက့ၤမၤစၢၤက့ၤသးပှၤကလုာ်ပှၤကညီသ့ၣ်တဖၣ်, အဃိသတးန့ၣ်ဒီး မ့ၢ်တၢ်ဂ့ၤလီၤ. သူၣ်စၢ်သးဘီၣ်သ့ၣ်တဖၣ်အံၤ ပှၤသူၣ်ဆူၣ်သးဂဲၤလၢတၢ်မၤလိမၤဒိးလၢသးဆူၣ်လၢကကဲဘျုးက့ၤလၢပှၤကလုာ်အဂီၢ်န့ၣ် ပကြၢးဟ့ၣ်ဂံၢ်ဘါသကိးလီၤန့ၣ်ဒီး ယၤတဂၤယတၢ်ကွၢ်, ဒီးခဲအံၤန့ၣ်ဒီး ပထံၣ်ဘၣ်လၢဟဲအိၣ်လၢကံၢ်မဲန့ၣ်ဒီး ကအီၣ်ကအီအဂီၢ်မ့ၢ်ဂ့ၤ, တၢ်အိၣ်တၢ်ဆိးအလီၢ်မ့ၢ်ဂ့ၤဒီး ကလဲၤဝဲဒ် ခါဆူညါကဘၣ်လဲၤဖဲလဲၣ် ကဘၣ်အိၣ်ဖဲလဲၣ် ကဘၣ်မၤဒ်လဲၣ်န့ၣ် တသ့ၣ်ညါဝဲတၢ်နီတမံၤဘၣ်. ဘၣ်မနုၤလဲၣ် ခိၣ်ဂီၤခိၣ်သရၣ်တအိၣ်စ့ၢ်ကီးဘၣ်. ဒ်သိးအပူၤကွံာ်ယပာ်ဖျါတဘျီလံ မဟါန့ၣ်န့ၣ် မုၢ်ဂီၤန့ၣ်, ဒီးအဝဲဟဲတုၤလၢမၤရၤမိၢ် တၢ်ခဲလၢာ်ခဲဆ့တဘၣ်လီၢ်ဘၣ်စးဒီး ပှၤဆှၢအီၤတဆီတဆီဒီးဟဲတုၤဝဲလၢကံၢ်မဲ, တုၤလၢကံၢ်မဲလံဒီး မ့မ့ၢ်တၢ်တမံၤမံၤဒီးကျဲကတၢၢ်လံ, ကလဲၤဆူညါဖဲလဲၣ်ဒီးကဂုၤက့ၤခံဒ်လဲၣ်ဒီးတသ့ၣ်ညါဝဲဘၣ်. ဒီးစုခီၣ်ဃာ်လၢကအီၣ်သူအီၣ်ယွဲအီၣ်မ့ၢ်ဂ့ၤ အဂီၢ်န့ၣ်တအိၣ်စ့ၢ်ကီးဘၣ်. အဃိသတးန့ၣ် ပလိၣ်ဘၣ်စ့ၢ်ကီးလၢပခိၣ် ပမိၢ်ပပၢ်သရၣ်သမါ ပုၢ်ဖိဝဲၢ်ဖိသူၣ်စၢ်သးဘီၣ်သ့ၣ်တဖၣ် လၢမၤစၢၤသ့မၤစၢၤန့ၢ်သ့ၣ်တဖၣ်, ဒီးကဃုကျဲဃုကပူၤ, ဒီးကသ့ဆီၣ်ထွဲမၤစၢၤဘၣ်စ့ၢ်ကီး ပသရၣ်မုၣ်တဂၤဒီးအပှၤကၠိဖိ ခဲလၢာ်ခဲဆ့ဃုဂၤ ခဲလၢာ်ခဲဆ့ဃိးဂၤ, ဒီးအဃိသတးန့ၣ်ဒီး ပကသ့မၤစၢၤဘၣ်အီၤန့ၣ် ဒီပုၢ်ဒီဝဲၢ်သ့ၣ်တဖၣ်ကပာ်သူၣ်ပာ်သး ဒီးကဆဲးကျၢဆဲးကျၢဒီးပှၤ, ကဆဲးကျၢယၤသ့, ဒီးယကတဲကျၢၤန့ၢ်က့ၤအီၤလၢ ပှၤလၢအအိၣ်တၢ်လီၢ်, ဒီးမ့ၢ်အဲၣ်ဒိးဆှၢကျိၣ်ဆှၢစ့မၤစၢၤအီၤန့ၣ်ဒီး, ဒီးဆဲးကျၢပှၤသ့ၣ်တဖၣ် တလိၣ်လၢ ကျိၣ်ဖိစ့ဖိကဘၣ်ဆှၢလၢယအိၣ်တမ့ၢ်ဘၣ်, ဆှၢ direct လၢအဝဲသ့ၣ်အအိၣ်လၢ ပှၤလၢအအံးထွဲကွၢ်ထွဲသ့ၣ်တဖၣ်အအိၣ်, ဒီးကဒိးန့ၢ်က့ၤဝဲတၢ်ဘျုးတၢ်ဖှိၣ်, ဒီးလၢကမ့ၢ်ဘၣ်ဆဲးအိၣ်ကၠိမ့ၢ်ဂ့ၤ မ့ၢ်ဘၣ်က့ၤနုာ်လီၤအိၣ်ဒၣ်က့ၤလၢဒဲကဝီၤမ့ၢ်ဂ့ၤဒီး တၢ်ရဲၣ်တၢ်ကျဲၤလၢအဂီၢ်ကဘၣ်လီၢ်ဘၣ်စးအဂီၢ်န့ၣ်ဒီး ပလိၣ်ဘၣ်စ့ၢ်ကီးဒီပုၢ်ဒီဝဲၢ်သရၣ်သမါ ပုၢ်ဖိဝဲၢ်ဖိသ့ၣ်တဖၣ်တၢ်မၤစၢၤ, အဃိန့ၣ် ပလိၣ်ဘၣ်သပှၢ်ကတၢၢ်လီၤ. ဘၣ်မနုၤလဲၣ်န့ၣ်ဒီး ပထံၣ်ဘၣ်လၢပ KTG ပှၤဘၣ်မူဘၣ်ဒါတနီၤန့ၣ်ပျံၤတၢ် ပျံၤတၢ်ဒိၣ်မး, ဘၣ်မနုၤလဲၣ်န့ၣ် ပျံၤဝဲလၢမ့ၢ်အီၤလဲၣ်ကမၤအၢမၤသီအီၤ, ဒီးပျံၤဝဲဒၣ်လၢမ့ၢ်အီၤလဲၣ်ကကူၣ်ထီၣ်ဃာ်လီၤလၢအီၤ, အဃိသတးန့ၣ်ဒီး ဒ်သိးယတဲန့ၣ် တလိၣ်ဘၣ်ပျံၤဘၣ် KTG န့ၣ် အပူၤကွံာ်သရၣ်မုၣ်တဂၤတဲဝဲသးကွၢ်လၢ social media န့ၣ်ဒီး ဖျါထီၣ်လၢ KTG န့ၣ်မ့ၢ်ပှၤတဖုလၢ အမၤစၢၤပှၤဘၣ်ကီဘၣ်ခဲ မၤစၢၤပှၤလီၤဒ့လီၤတီၤ ဟ့ၣ်ဂံၢ်ဘါပှၤ သူၣ်စၢ်သးဘီၣ်လၢတၢ်ကူၣ်ဘၣ်ကူၣ်သ့ကျဲမ့ၢ်ဂ့ၤ, ဆူၣ်စုနဲၣ်ကျဲစၢၤ ထံဖိကီၢ်ဖိလၢအလီၤဒ့လီၤတီၤ ဘၣ်ကီဘၣ်ခဲသ့ၣ်တဖၣ် ဒီး ဆီၣ်ထွဲမၤစၢၤဝဲဒီးသးဝဲန့ၣ်ဒီးဂ့ၤဒီး သးပာ်လုၢ်ပာ်ပှ့ၤအီၤဒီး ဆၢကတီၢ်ဘၣ်သးဂုာ်ကျဲး လၢတၢ်ကီတၢ်ခဲဘၣ်သးဖီခိၣ်ဒီး ကဟဲဒိးသန့ၤတၢ်လၢသးလၢအီၤ, ဘၣ်ဆၣ်နာ်က့ဒီး ဆၢကတီၢ်ခဲဘျီန့ၣ်ဒီး ဖျါသးဒ်သိးလၢဒိးသန့ၤထီၣ်ဝဲန့ၣ်ဒီး လၢအဂီၢ်န့ၣ်ကဲတၢ်ကီတၢ်ခဲလီၤ. ဘၣ်မနုၤလဲၣ် စုခီၣ်တဃာ်တအိၣ်နီတမံၤဘၣ်. တၢ်ဆီၣ်ထွဲမၤစၢၤတဟဲလီၤလၢ KTG ကျဲနီတဘိဘၣ်. ဒီး KTG နာ်က့ဒီး ကမၤဖျါထီၣ်သးန့ၣ် မၤဖျါတဘူးက့ၤဘၣ်. အကဘၣ် မ့ၢ်မၤဖျါန့ၣ် ဘၣ်ယိၣ်လၢ ကျဲဖဲလဲၣ်တဘိလၢပနၢ်တပၢၢ်ဘၣ်. အဝဲအိၣ်လၢထံတဘျ့ကီၢ်တဘျ့အိၣ်နာ်က့ လၢအကျိၤအကျဲန့ၣ် ပျံၤတၢ်ဖးဒိၣ်လီၤ. နာ်က့တၢ်လၢယၤတဂၤဒ်သိးယတဲအခီၣ်ထံးမ့ၢ်လၢ KTG တလိၣ်ပျံၤတၢ်ဘၣ်. ဘၣ်မနုၤလဲၣ် မ့ၢ်ဝဲကရၢသဘျ့, မ့ၢ်ကရၢတဖုလၢမၤစၢၤပှၤဘၣ်ကီဘၣ်ခဲ မၤစၢၤပှၤလီၤဒ့လီၤတီၤ, ဒီးတမ့ၢ်ထဲလၢကဘၣ်မၤစၢၤဝဲဒၣ်ဖဲလၢပပှၤကလုာ်အတၢ်ကီတၢ်ခဲ အထံဖိကီၢ်ဖိဒၣ်လဲာ်လၢကၠီၣ်တဲာ်ပူၤနာ်က့ဒီး အလီၢ်မ့ၢ်အိၣ်လၢဘၣ်မၤစၢၤဝဲန့ၣ် မၤစၢၤလီၤတၢ်ကရၢသဘျ့, ဒီး မ့ၢ်ဝဲဒၣ် ကရၢတဖုလၢ အတအိၣ်ဒီးတၢ်မဲာ်သူမဲာ်ဂီၤ တၢ်ဒူၣ်တၢ်ဆၢလၢ တၢ်ဘူၣ်တၢ်ဘါနီတဖုအဖီခိၣ်ဘၣ်. ပထံၣ်ဘၣ်လၢအမၤစၢၤတၢ်လၢအပူၤကွံာ်ဒံး လၢပသရၣ်ဒိၣ်လၢဖီအိၣ်ဒံးဒီး သူခိၣ်တစံးဝါခိၣ်တစံးဘါ လုၢ်ဂီၤတစံးဘါသီဘူၣ်သီခါတစံးဃူလိာ်ဖိးလိာ်သးပာ်ခိၣ်တၢ်ဟ့ၣ် တနီၤကျါဟ့ၣ်လၢဆါပၠး တနီၤကျါဟ့ၣ်လၢအံသၣ် တနီၤကျါဟ့ၣ်လၢမုၢ်ဂ့ၤသး တနီၤကျါဟ့ၣ်လၢဆိကမိၣ် တနီၤကျါဟ့ၣ်လၢတၢ်ကူတၢ်ကၤ တနီၤကျါဟ့ၣ်လၢဘံဘ့ၣ်ဟုသး ဒီးမၤစၢၤဝဲပပှၤကလုာ်ဘၣ်ကီဘၣ်ခဲ. တၢ်လၢ KTG အတၢ်ကရၢကရိလၢအပူၤကွံာ်န့ၣ်မ့ၢ်ဝဲဒၣ် ကရၢတဖုလၢမၤစၢၤပှၤဘၣ်ကီဘၣ်ခဲ ပှၤလီၤဒ့လီၤတီၤ ဒီးအဝဲန့ၣ် ကညီမၤစၢၤကညီ ကညီမၤဝံစၢၤယီၤစၢၤလိာ်သးကညီဒီး ဒီးတမ့ၢ်ကရၢတဖုလၢအဂဲၤဆၢထၢၣ်ဒီး ကရၢကရိထီၣ်အသုးမုၢ်သုးဘိ ကရၢကရိထီၣ်အတၢ်ပီးတၢ်လီ ကရၢကရိထီၣ်အစုကဝဲၤန့ၣ် တမ့ၢ်ဘၣ်. မ့ၢ်ဒၣ်ကရၢတဖုလၢ ကရၢသဘျ့လၢအဂဲၤဆၢထၢၣ် လၢဆီၣ်ထွဲမၤစၢၤ ပှၤလီၤဒ့လီၤတီၤ ပှၤလၢအလိၣ်တၢ်မၤစၢၤသ့ၣ်တဖၣ်လီၤ. ဘၣ်ဆၣ်နာ်က့ဒီးလၢကျဲခဲအံၤဘျီပနၢ်တပၢၢ်လၢၤဘၣ်. အဃိန့ၣ်ဒီး ယမ့ၢ်အိၣ်ဘျီယက့ၤကွၢ်က့ၤ တၢ် ပသရၣ်ကၠံမံၣ်လၢညါပမၤသကိးတၢ်ဒီးလၢ အိၣ်လၢ New York န့ၣ် အဝဲတဲလံဒီး တၢ်ကရၢကရိတဖုသးနၢ်တပၢၢ်လၢၤ မၤသကိးတၢ်နံၣ်ပှဲၤန့ၣ်နာ်က့ဒီး တသ့ၣ်ညါအခိၣ်ခံဘၣ်. အဃိသတးန့ၣ်ဒီး အပူၤကွံာ်ပတဲလံ ပဝဲပကရၢကရိလိာ်သးဟီဒီး ပဒုးအိၣ်ထီၣ်ဒီးပကရၢကရိ ပခိၣ်ပနၢ်ပကရၢကရိဒီး ပကမံးတံာ်ပကရၢကရိဒီးတၢ်ခါခါ ပကမၤတၢ်ပဆဲးကျိးဆဲးကျၢလိာ်သး ပအိၣ်စတ့ဂၤဘ့ၣ်ဘ့ၣ်အဘၢၣ်စၢၤဘၣ်ဒီးလၢကဘီယူၤဒၣ်လဲာ်ဒီး နာ်က့ပမၤသကိးတၢ်သ့ ပဂဲၤဆၢထၢၣ်လၢညါအိၣ် 50 60 ညါ ခီဖျိလၢတၢ်မၤလီၤဒီး တၢ်ဆဲးကျိးဆဲးကျၢ လီၤသး ကမ့ၢ်ဒီတၢ်အဲၣ်တီဒီး တဂၤတမ့ၢ်တၢ်အဲၣ်တီက့ၤဘၣ်, ကမ့ၢ်လၢနီၢ်ဒီမါဝၤဒီး တမ့ၢ်က့ၤနီၢ်ဒီမါဝၤဘျီ လၢခံတၢၢ်ဘျီ ပတၢ်ဖံးတၢ်မၤသ့ၣ်တဖၣ်ပလီၢ် ပတၢ်တဘၣ်လီၢ်ဘၣ်စးလၢၤဘျီဒီး တၢ်ဆဲးကျိးဆဲးကျၢစှၤလီၤစှၤလီၤဘျီဒီး တကဲထီၣ်လိၣ်ထီၣ်လၢၤဘၣ်. ဒီးအဃိသတးန့ၣ် ဒ်လဲၣ်ဒ်လဲၣ်ဂ့ၤ တၢ်လၢယအဲၣ်ဒိးတဲခဲအံၤန့ၣ် တၢ်အရ့ဒိၣ်တခါလၢ ပှၤသးစၢ်ဒီးကၠိသရၣ်မုၣ်သ့ၣ်တဖၣ်လၢဟဲအိၣ်ဝဲဒၣ်လၢတၢ်လီၢ်ဝဲန့ၣ်ဒီး ယဒီပုၢ်ဝဲၢ်တဂၤလၢ အိၣ်ဖဲလၢ Canada ဒီးယထံၣ်ဘၣ်လၢအ comment လီၤလၢယ YouTube ပူၤ မ့ၢ်အဲၣ်ဒိးမၤစၢၤဝဲဒၣ် ပဒီပုၢ်ဒီဝဲၢ်လၢအဘၣ်ကီဘၣ်ခဲဒ်သိးဟဲအိၣ်လၢ ကံၢ်မဲပူၤလၢပသရၣ်ဆံးအအိၣ်တၢ်လီၢ်တၢ်ကျဲတဂၤန့ၣ်ဒီး မ့ၢ်သးအိၣ်မၤစၢၤဟီန့ၣ်ဒီး ဆဲးကျၢယၤ ဒီးယကဟ့ၣ်လီၤန့ၢ်သုလၢ အဘၣ်နီၣ်ဂံၢ် ဒီးသုကဆၢလီၤန့ၣ်အီၤ ဘၣ်မနုၤလဲၣ် ပိာ်မုၣ်ဟါန့ၣ်ဘျုးဂၤ နီၣ်ဖျိထီၣ်ကၠိကိးဂၤဒဲးဃၣ်ဃၣ်လံ ဘၣ်မနုၤလဲၣ်န့ၣ် သးအိၣ်ဆဲးထီၣ်ကၠိသုခါဆူညါ ပမ့ၢ်က့ၤကွၢ်ပှၤတနီၤနီၤဒ်သိး အသရၣ်မုၣ်တဲလီၤ ပှၤတနီၤနီၤဒီး တဖျိအတီၤတဆံဘၣ်ဟံးဝါ တနီၤတဖျိအတီၤတဆံဘၣ်ဟံးမါ ဒီးပှၤသ့ၣ်တဖၣ်အံၤဖျိထီၣ်ကၠိကစီဒီလံ ဘၣ်ဆၣ်နာ်က့ဒီး တသးအိၣ်ဟံးဖိဟံးဝါဟံးဖိဟံးမါဒံးဘၣ် သးဆူၣ်ဒံးလၢမၤလိမၤဒိးတၢ် ဒီးသးမ့ၢ်ဖျိထီၣ်န့ၣ် အိၣ်ဒီးတၢ်အၢၣ်လီၤအ promise လီၤတံၢ်လီၤဆဲးလၢသးမ့ၢ်ဖျိထီၣ်န့ၣ် သးကက့ၤမၤစၢၤက့ၤသးပှၤကလုာ်လၢအတၢ်ဘၣ်ကီဘၣ်ခဲဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဖဲသးမၤသ့မၤန့ၢ်န့ၣ် သးကမၤစၢၤ ဒီးအသးဆူၣ်ဒံးလၢမၤလိမၤဒိးတၢ် အဃိသတးန့ၣ် ပဝဲသ့ၣ်တဖၣ်လၢပမ့ၢ်မိၢ်မ့ၢ်ပၢ်သ့ၣ်တဖၣ်န့ၣ်ဒီး ပကြၢးမၤစၢၤကစီဒီပှၤသ့ၣ်တဖၣ်န့ၣ် ဘၣ်မနုၤလဲၣ် ပပှၤကလုာ်အံၤန့ၣ်ဒီး ပမ့ၢ်တအဲၣ်လိာ်ကွံလိာ်သးမ့ၢ် မတၤကအဲၣ်ပှၤလဲၣ် ပဂဲၤဆၢထၢၣ်မ့ၢ်တဘူၣ်န့ၣ် ပကအိၣ်ခူသူၣ်လီၤဒ်ဒီးယုာ်ဒီး တၢ်ကယီတံၢ်ပှၤရုၢ်ရုၢ်လီၤ. အဃိသတးန့ၣ် တၢ်လၢတၢ်မ့ၢ်တၢ်တီန့ၣ် ပတဘၣ်ပျံၤဘၣ်. တၢ်လၢနသံလၢတၢ်မ့ၢ်တၢ်တီန့ၣ်ဒီး နတုၤမူခိၣ်လီၤဟီၣ်ခိၣ်တဘ့ၣ် နလီၢ်ကီထဲလဲၣ်ထဲလဲၣ်န့ၣ်ဒီး မုၢ်တနံၤပှၤကိးဂၤဒဲးကဘၣ်ပာ်ဝဲအီၤလီၤ. အဃိသတးန့ၣ် ဒ်န့ၣ်အသိး ယဲတဘျီခီန့ၣ် ယတဲဒၣ်လၢ social media န့ၣ်ဒီး ယဒီပုၢ်ဒီဝဲၢ်တနီၤ, ယဒီပုၢ်ဒီဝဲၢ်ပုၢ်ဖိဝဲၢ်ဖိမုၢ်ဖါတံၢ်တနီၤ, ဒီးတုၤလီၤဟံၣ်ဖိဃီဖိန့ၣ်တြီယၤ, တဘၣ်တဲတၢ်တဂ့ၤ, တဲနတဲနက့ၤလီၤလၢကီၢ်ပယီၤ ပှၤကူၣ်တဲာ်ဒီးကီၢ် ပှၤကမၤသံနၤ မၤသံဒၣ်ဝဲ, ယတခဲဘၣ်, ယတခဲဘၣ်, အဒိခဲကလီၤဝဲဒၣ်. တၢ်သံန့ၣ် ပမ့ၢ်ပှၤကိးဂၤဒဲးကဘၣ်သံအဆၢကတီၢ်ဘၣ်န့ၣ်ဒီး ပပှၤကလုာ်ပၢၢ်ဆၢတၢ်လၢကမၤလီၤမၢ် တၢ်တတီသရၣ်, တၢ်လၢတၢ်ဒိၣ်ဘၢလၢတၢ်တတီသရၣ်ကျဲဒီး မီၤစိရိၤတကဖုဘၣ်မ့ၢ်ပှၤလၢအဒိၣ်စိဒိၣ်ကမီၤလၢတဖီၣ်ဒီးဟီၣ်ခိၣ် ဒီဖျၢၣ်သဲစးတၢ်ဘျၢဘၣ်အဃိဒီး ပှၤဂဲၤဆၢထၢၣ်ထီဒါအီၤ ပှၤပၢၢ်ဆၢအီၤ 76 နံၣ်လံ. ပတဲတၢ်ခဲလၢာ်ခဲဆ့ဒီး ပမ့ၢ်ဘၣ်သံလၢပပှၤကလုာ်မၤသံပှၤ ကသံဒၣ်ဝဲမကၢ် တလိၣ်ကိၢ်ဘၣ်. အဃိသတးန့ၣ်ဒီး တၢ်လၢပတဲခဲအံၤန့ၣ်ဒီး ယအဲၣ်ဒိးတဲက့ၤယပှၤကလုာ် လၢအအိၣ်လၢဟီၣ်ခိၣ်ဒီဖျၢၣ် ခဲအံၤပဒီပုၢ်ဝဲၢ်ဟဲအိၣ်ဖဲန့ၣ် တဖှဲးန့ၣ်အိၣ်ဝဲဒၣ်ဃိးဂၤ, လိၣ်ဝဲတၢ်မၤစၢၤသပှၢ်တၢၢ်, ဒီး ဒ်နသ့ၣ်ညါလီၤ တၢ်အီၣ်တၢ်အီန့ၣ်လိၣ်ဝဲ, ဒီးတၢ်ကူတၢ်သိးန့ၣ်လိၣ်ဝဲ, ကသံၣ်ကသီဒီးဘၣ်သ့ၣ်သ့ၣ်ကလိၣ်ဒီး ပိာ်မုၣ်မျိုးဒီးတဒ်သိးပိာ်ခွါဘၣ်, တၢ်ဃၢၤတၢ်ဃိၣ်တၢ်အီၣ်တၢ်အီတၢ်ဆ့ၣ်နီၤဆၢထၢၣ်တဒ်သိးဘၣ်. နာ်က့ဒီးသူၣ်မ့ၢ်ဆူၣ်သးမ့ၢ်ဂဲၤ ဒီး သးမ့ၢ်အိၣ်, ပသ့ၣ်ညါလၢပပှၤကလုာ်န့ၣ် အါတက့ၢ်သးအိၣ်လိာ်သးလီၤမး, မ့ၢ်တဲဆါလိာ်သးဒီး မ့ၢ်ဆိၣ်လိာ်ထုလိာ်သးနာ်က့ဒီး မ့ၢ်လီၤလၢတၢ်သူၣ်က့သးကညီၤ ပထံၣ်ဘၣ်လၢပပှၤကလုာ်န့ၣ် အစုတကၢၢ်ဘၣ်, ဒီးလီၤလၢတၢ်ဆီၣ်ထွဲမၤစၢၤသ့ၣ်တဖၣ်န့ၣ်က့ဒီးမၤစၢၤလီၤ. အဃိသတးန့ၣ်ဒီး ယဃ့ကညးဘၣ်ယဒီပုၢ်ဒီဝဲၢ်မိၢ်ပၢ်သရၣ်သမါလၢအကွၢ်တၢ်သ့ၣ်တဖၣ်, သူၣ်မ့ၢ်ဆူၣ်သးမ့ၢ်ဂဲၤလၢမၤစၢၤပပှၤကလုာ်တဖၣ်အံၤလံ. ယပာ်လီၤလၢယ YouTube လံ, ယပာ်လီၤလၢယ YouTube ဒီး ယနၢ်ဟူက့ၤတၢ်ကစီၣ်လၢပတဲတၢ်လၢ ပ KTG ပှၤဘၣ်မူဘၣ်ဒါတနီၤတအဲၣ်ဝဲဘၣ်, တဲတၢ်လၢဒုၣ်ဒါကသ့ၣ်ညါထွဲဝဲ, အိၣ်လၢကၠီၣ်တဲာ်ပူၤမ့ၢ်ဘၣ်ပျံၤဘၣ်ဒီး မီၤစိရိၤဘျီဒီးမၤတဘၣ်လၢၤဘၣ်. အဃိသတးန့ၣ် အိၣ်လၢဒီလံကဆီလံဒီး မ့ၢ်ပျံၤလၢထွံၣ်ပှၤဘျီဒီး မဲာ်တဲးလဲးသံလၢဖးကီၢ်ဒ်လံဘျီန့ၣ်, အဃိဒ်လဲၣ်ဒ်လဲၣ်ဂ့ၤန့ၣ်ဒီး တၢ်ကတိၤန့ၣ်ဒီး ပှၤသးပှၢ်တဲသးကညီၤဖီလၢတၢ်ကးခါ, သးကညီၤကၠီလၢတၢ်ကးခါ, တၢ်မ့ၢ်မုာ်ကၠီကွၢ်က့ၤနၤ ထိၣ်သီသံးဒီးကးကးရ့ မ့ၢ်ယူၤကွၢ်ထွဲလိာ်ပခံဒီး သူၣ်က့သးကညီၤလိာ်သး, ဆီၣ်ထွဲမၤစၢၤလိာ်သး, ဝံကၠီယၢၤစၢၤလိာ်သး တၢ်ဝံတၢ်ယိးနီၤ, ပမ့ၢ်လီၤဃ့ဝဲၤဘီထီၣ် ဝဲၤမ့ၢ်လီၤဃ့ဘီထီၣ်န့ၣ်ဒီးမ့ၢ် အဝဲန့ၣ်တံသုးက့ယဲၢ် တၢ်ဃ့ကညးဘၣ်ဒီပုၢ်ဒီဝဲၢ်သ့ၣ်တဖၣ်လၢအကွၢ်တၢ်, ပထံၣ်ဘၣ်လၢပဒီပုၢ်ဒီဝဲၢ်လၢဘီကီးကံၢ်မဲဒ်အမၤတၢ်လၢဘီကီးမ့ၢ်ဂ့ၤ, ပှိၢ်ဖိကၠီဖိသ့ၣ်တဖၣ်မ့ၢ်ဂ့ၤ, ပဒီပုၢ်ဝဲၢ်လၢစ့ၣ်ကပူၤ မလ့ၡါမ့ၢ်ဂ့ၤ, ခိရံယါမ့ၢ်ဂ့ၤ, ဖုၣ်ခီၣ်ကီၢ်မ့ၢ်ဂ့ၤ, လၢအံၣ်စရ့လးကီၢ်မ့ၢ်ဂ့ၤ, တၢ်လီၢ်အါမးလၢပပှၤကလုာ်မုၢ်မဆါတနံၤအီၤရၤလီၤသး, ဘၣ်ဆၣ်နာ်က့ဒီးတဘျီတခီၣ်န့ၣ်ဒီး ပဆိကမိၣ်ပသးလၢပမ့ၢ်ပှၤပိာ်ဃဲလီၤ. ပဆိကမိၣ်သးလၢ ပဝဲဒ်ပမိၢ်တအိၣ်ပၢ်တအိၣ်ဘၣ်, ပဆိကမိၣ်လၢ ပစုခီၣ်ဃာ်တအိၣ်ဘၣ်, ဘၣ်ဆၣ်နာ်က့ဒီး ပမ့ၢ်ကလုာ်ဒူၣ်ဖးဒိၣ်, ပဘၣ်တၢ်စိာ်ခီပှၤလၢဟီၣ်ခိၣ်ဒီတဖျၢၣ်, ဒီး ပတသ့ၣ်ညါ ပဆိကမိၣ်သးလၢပမ့ၢ်ပှၤပိာ်ဃဲ, နီၢ်ကီၢ်ပမ့ၢ်တထ့လံ, ဒီးပမ့ၢ်တထ့ဖးဒိၣ်တခိၣ်လံလၢပတသ့ၣ်ညါလီၤသးတထ့ဘၣ်အဃိန့ၣ်ဒီး ပဟး ဒ်သိးဖိသဒါလဲၤအိးထီၣ်ဆၣ်လၢအကျိာ်ပူၤန့ၣ်ဒီး အိးထီၣ်ဆၣ်ဒီးသ့ၣ်နီၣ်သးအ့ ဘၣ်မနုၤအဃိယအိးထီၣ်ဆၣ်လဲၣ်, ယပှၤကဲပှၤထူးပှၤတီၤဖးဒိၣ်တဂၤဒီး ယမ့ၢ်တထ့အဖိခွါ ယမ့ၢ်စီၤပၤအဖိခွါဒီး ယဘၣ်ဟးအိးထီၣ်ဆၣ်, တဘျီဘျီန့ၣ် ပဝဲပပှၤကလုာ်ကညီဖး ပှၤကညီတကလုာ်န့ၣ် ပမ့ၢ်ကလုာ်ဒူၣ်ဖးဒိၣ် ပမ့ၢ်တထ့ဖးဒိၣ်တဂၤ, ဘၣ်ဆၣ်နာ်က့ဒီး ပကွံအီၤလဲၤလူၤပှၤထီၣ်ဆၣ်န့ၣ်, ထီၣ်ဆၣ်န့ၣ် တတၢ်ဒီးပှၤန့ၣ် ပအိးထီၣ်ဆၣ်နီၤ, အဃိပမ့ၢ်သ့ၣ်ညါလီၤသး ပမ့ၢ်ကလုာ်ဒူၣ်ဖးဒိၣ် ပတကြၢးအိးထီၣ်ဆၣ်ဘၣ်န့ၣ်ဒီး ပကဂဲၤဆၢထၢၣ်အီၤလၢဆၢကတီၢ်ဖဲလဲၣ်, ဒီးပကဆၢထၢၣ်လၢတၢ်မ့ၢ်တၢ်တီအကျဲဆၢကတီၢ်ဖဲလဲၣ်, ဒီးပကဘူၣ်တၢ်ဆၢကတီၢ်ဖဲလဲၣ်, ဒီးအဃိန့ၣ် တၢ်လၢယၤယအဲၣ်ဒိးတဲလၢဆၢကတီၢ်ခဲအံၤန့ၣ် ကညီဖိခဲလၢာ်သ့ၣ်သုဧၢ, ပမ့ၢ်ကလုာ်ဒူၣ်ဖးဒိၣ်လီၤ. ဒီးပမ့ၢ်တထ့အဖိခွါ ပမ့ၢ်စီၤပၤအဖိခွါလီၤ. မ်ပသုတအိးထီၣ်ဆၣ်တဂ့ၤန့ၣ် မ့ၢ်တံသုးက့ယဲၢ်အတၢ်ဘိးဘၣ်သ့ၣ်ညါဘိးဘၣ်ထွဲဟူလၢ ကတီၢ်ဒီးနၣ်ရံၣ်ဝဲလီၤ. အဃိသတးဒီး တၢ်ကတိၤဒ်ဒီး လဲၤဝဲခိၣ်ခိၣ်ခံခံလီၤ. နာ်က့တမ့ၢ်လၢယကတိၤတၢ်လၢအသေးစိတ်လၢတခါတခါဘၣ်. ဘၣ်ဆၣ်နာ်က့ဒီး ဒ်သိးတၢ်သးဝံၣ်ဖိတဖျၢၣ်တဲဝဲလီၤ. ပှၤတဂၤသးဝံၣ်တၢ် အကလုၢ်မ့ၢ်တမုာ်နာ်က့ဒီး မ်သုကနာ်လၢအဖျၢၣ်, တၢ်သးဝံၣ်န့ၣ် ပှၤကလုာ်မ့ၢ်တမုာ်ဘၣ်ဆၣ်နာ်က့ဒီး နာ်လၢတၢ်သးဝံၣ်အဖျၢၣ်နီၤ. အဃိသတးန့ၣ် အဝဲန့ၣ်မ့ၢ်ဒၣ်တၢ်ခံခါတခါလီၤ. ဒီးတၢ်သၢခါတခါန့ၣ် ယအဲၣ်ဒိးက့ၤကဒါက့ၤလၢအခီၣ်ထံးလၢဘၣ်ဃးလၢပဝဲ KTG ကၠီၣ်တဲာ် ပဒီပုၢ်ဝဲၢ် KTG ကၠီၣ်တဲာ်ခိၣ်နၢ်လၢအမ့ၢ်ဝဲဒၣ် လၢအဂဲၤဆၢထၢၣ်သ့ၣ်တဖၣ်အံၤန့ၣ် တံသုးက့ယဲၢ်ကတဲသု ပျံၤတၢ်တဂ့ၤ ဘၣ်ယိၣ်တၢ်တဂ့ၤ သုတၢ်သုလဲၤတၢ်က့ၤတၢ်န့ၣ် သုကစၢ်ဒၣ်ဝဲတဂၤဒီးဂၤ ယသ့ၣ်ညါလၢ ပှၤဂဲၤဆၢထၢၣ်သ့ၣ်တဖၣ်တနီၤန့ၣ် အကူကစၢ်န့ၣ်မ့ၢ်ဒၣ် ဒိးသန့ၤအသးလၢထူလၢယွၤကိးဂၤဒဲးလီၤ. တဘျီဘျီန့ၣ်ဒီး တဲဝဲကစၢ်ယွၤဂ့ၤ, မၤတဘျီဒီး လဲၤပီမ့ၢ်ဟဲလၢအမဲာ်ညါတက့ၢ်ဘျီန့ၣ် အကစၢ်ယွၤဂၤလီၤမၢ်ဝံၤ အဃိသတးန့ၣ် သုတမ့ၢ်တၢ်ဒ်န့ၣ်တဂ့ၤ. သုဂဲၤဆၢထၢၣ်န့ၣ် မ့ၢ်ဝဲဒၣ် လူ့အခွင့်အရေး အဝဲန့ၣ်ကရၢသဘျ့လီၤ. လၢသုကဘၣ်မၤစၢၤသုပှၤကလုာ်အတၢ်ကီတၢ်ခဲတၢ်ဘၣ်တိၢ်လီၤဃံၤမ့ၢ်ဒီး သုမၤဒၣ်ဝဲတဂၤန့ၣ်ဒီး သုမၤဒၣ်ဝဲတဂၤန့ၣ် သုမၤတသ့ဘၣ်. သုလိၣ်ဘၣ်သုဒီပုၢ်ဒီဝဲၢ်လၢအလီၤမုၢ်ပြံပြါလၢထံဂၤကီၢ်ဂၤန့ၣ် ကဟ့ၣ်ဂံၢ်ဘါသုကဆီၣ်ထွဲမၤစၢၤသုအဃိန့ၣ်ဒီး သုကဘၣ်ဂဲၤဆၢထၢၣ် ပၢၢ်ပၢၢ်ဖျါဖျါ တမ့ၢ်သုဂဲၤဆၢထၢၣ်လၢ သုစံယိၤဒီးသုသုးမုၢ်သံၣ်ဘိလၢကၠီၣ်တဲာ်ကီၢ်ပူၤ သုကကၠီၣ်ဒီး ကအိၣ်ထီၣ်ဒီး uniform ကၤထီၣ်ဒီး ဒီးစ့ဖံခါဖျါဒိၣ် ပှ့ၤဒီးကျိပှ့ၤဒီးဝၣ်ပှ့ၤဒီးစၢမုၢ်ပှ့ၤဒီးစၢဘၢပှ့ၤဒီးစၢမုၢ်ပှ့ၤဒီးစၢလါပှ့ၤဒီး မၤထးဖိပှ့ၤဒီး သုတပှ့ၤတၢ်ဝဲန့ၣ်ဘၣ်. သုဂဲၤဆၢထၢၣ်န့ၣ် သုဂဲၤထၢၣ်လၢလူ့အခွင့်အရေး သုဂဲၤဆၢထၢၣ်လၢပှၤကိးဂၤဒဲးကသဘျ့လၢ တၢ်ဆီၣ်တံၢ်မၤနၢၤအပူၤ, ဒီးသုကမၤတိစၢၤမၤစၢၤပှၤလီၤဒ့လီၤတီၤအဃိန့ၣ် သုတဘၣ်ပျံၤဘၣ်. ဘၣ်မနုၤလဲၣ် သုတမ့ၢ်ကရၢတဖုလၢဂဲၤဆၢထၢၣ်ထီဒါက့ၤကၠီၣ်တဲာ်, ဂဲၤဆၢထၢၣ်ထီဒါက့ၤသုးမီၤစိရိၤတမ့ၢ်ဘၣ်. သုမ့ၢ်ကရၢတဖုလၢသုဂဲၤဆၢထၢၣ်လၢ ပှၤဘၣ်ကီဘၣ်ခဲ ပှၤဘၣ်မိၣ်ဘၣ်မၤ ပှၤလီၤဒ့လီၤတီၤအဂီၢ်, သုတၢ်ဂဲၤဆၢထၢၣ်န့ၣ် ကျဲန့ၣ်ကျဲအဘၣ်လံ, ဒီးကျဲဝဲန့ၣ်မ့ၢ်ဝဲထူကျဲယွၤကျဲ, မ့ၢ်ဝဲတၢ်ဘၣ်ထူသးတၢ်ဘၣ်ယွၤသး, သုမ့ၢ်ပျံၤအဘျီန့ၣ်ဒီး သုကဃုထၢလၢကျဲလၢအဘၣ်ထူသးယွၤသးဒီး သုပှၤကလုာ်စံးထီၣ်ပတြၢၤသု ကစၢ်ယွၤကစံးထီၣ်ပတြၢၤသုန့ၣ် သုကဂဲၤဆၢထၢၣ်ကျဲဖဲလဲၣ်ဘိလဲၣ်. ကျဲလၢဂဲၤဆၢထၢၣ်ဖျါဖျါတဖျါဖျါ ဘၢဘၢတဘၢဘၢန့ၣ် ကျဲဝဲ ကျဲန့ၣ်သ့ၣ်တဖၣ်န့ၣ် မ့ၢ်တၢ်ဟုၣ်တၢ်ဘျၣ်အကျဲလီၤ. ဒ်သိးသုတကဲတၢ်ဟုၣ်တၢ်ဘျၣ်အကျဲန့ၣ် ဂဲၤဆၢထၢၣ်အီၤပျီပျီ, ဒီးတၢ်ကရၢကရိတဖုန့ၣ် အိၣ်ဒီးအလီမုၢ် အိၣ်ဒီးအလီယဲၢ် အိၣ်ဒီးအနၢၤရဲၣ်ခိၣ်ကျၢၢ် အိၣ်ဒီးအနၢၤရဲၣ်တဃဲ အိၣ်ဒီးတၢ အိၣ်ဒီးခံ အိၣ်ဒီးသၢ အိၣ်ဒီးဖိ အိၣ်ဒီးလံၤ. သုမ့ၢ်ဂဲၤဆၢထၢၣ်လၢတၢ်မ့ၢ်တၢ်တီအကျဲ လၢတၢ်တီတၢ်လိၤကျဲလၢ အကဲဘျုးကဲဖှိၣ်လၢ ပှၤဘၣ်ကီဘၣ်ခဲအဂီၢ် လိၤလိၤပျီပျီရှဲရှဲန့ၣ် တၢ်ဘၣ်ယိၣ်ဘၣ်ဘီတအိၣ်ဘၣ်. ဘၣ်မနုၤလဲၣ် သုတမ့ၢ်ပှၤတဂၤဘၣ်. နာ်က့န့ၣ်ဒီး လၢတၢ်အိၣ်ဘၢအလီၢ်မ့ၢ်အိၣ်ဒီး သုလဲၤအီၤလၢတၢ်အိၣ်ဘၢကျါန့ၣ် လဲၤဝဲတဂၤနး, လဲၤဝဲတဂၤနး. အဃိသတးန့ၣ်ဒီး ဒ်န့ၣ်အသိး ပဟ့ၣ်တၢ်အဒိလီၤ. မုၢ်တဘ့ၣ်ဂ့ၤ လါတဘ့ၣ်ဂ့ၤ လဲၤလၢမူကပိာ်လိၤန့ၣ်ဒီး မ့ၢ်ဘၣ်လၢမုၢ်ကဒုခါဒီး မ့ၢ်ဘၣ်လၢတၢ်အၢၣ်ဘၣ်အီၤခါဒီး တၢ်အၢၣ်ကဒုဝဲ, မ့ၢ်တဘၣ်လၢတၢ်အၢၣ်ကဒုဒီး ကဘၣ်လဲၤဝဲရှဲရှဲပျီပျီလီၤ. ပလိၣ်ဘၣ်အကပီၤလီၤ. ဒီး ပလိၣ်ဘၣ်အကပီၤဒီး မ့ၢ်လဲၤကဆီလၢတၢ်အၢၣ်ကဒုတဘိယူၢ်ဃီန့ၣ်ဒီး ပှၤတထံၣ်လၢမုၢ်တၢ်ကပီၤလီၤယံာ်ယံာ်လီၤန့ၣ်ဒီး ပတၢ်မုၢ်လၢ် ပတၢ်ကွၢ်စိ ပတၢ်ဃူတၢ်ဖိးန့ၣ် လီၤစှၤဝဲလီၤ. အဃိသတးဒ်န့ၣ်အသိး တၢ်လၢသုမၤတၢ်တခါန့ၣ် မၤအီၤရှဲရှဲပျီပျီ ယအဲၣ်ဒိးတဲယၤန့ၣ်, သုမ့ၢ်ဘၣ်ပျံၤလီၤတၢ်န့ၣ်ဒီး တကဲထီၣ်လိၣ်ထီၣ်ဘၣ် တၢ်ကရၢကရိနာ်က့ဒီး ကဒိၣ်ထီၣ်ထီထီၣ်လၢ ကကဲဘျုးအါထီၣ်ဆူပှၤအါဂၤအဂီၢ်ခါဆူညါန့ၣ် တမ့ၢ်တၢ်ညီဘၣ်န့ၣ် ယၤတဂၤယတၢ်ဟ့ၣ်ထီၣ်ယတၢ်ထံၣ်လၢနၣ်ရံၣ်ဝဲအံၤတခါ, အဝဲန့ၣ်ဒီး ယအဲၣ်ဒိးတဲသီတခါ ပထံၣ်ဘၣ်လၢပကွၢ်ဘၣ်လၢတၢ်ကစီၣ်ပူၤအါမး ပဒီပုၢ်ဒီဝဲၢ်လၢခူတိၢ်ဝ့ၢ်တိၢ်နီၤ, အဃိသတးဒီး ပဒီပုၢ်ဒီဝဲၢ်လၢခူလၢဝ့ၢ်ဒ်သိးလၢလဲၢ်ဒိၣ်ကၠီကၠံမ့ၢ်ဂ့ၤ လီၤလၢ နးသၣ်ကွ့မ့ၢ်ဂ့ၤ လီၤလၢတီအူမ့ၢ်ဂ့ၤ လီၤလၢပသံၣ်မ့ၢ်ဂ့ၤ လီၤလၢပကိမ့ၢ်ဂ့ၤ လီၤလၢမါတလ့မ့ၢ်ဂ့ၤ လီၤလၢဝ့ၢ်တကူၣ်မ့ၢ်ဂ့ၤ လီၤလၢပျ့မနါမ့ၢ်ဂ့ၤန့ၣ်ဒီး ပထံၣ်ဘၣ်လၢပထံဖိကီၢ်ဖိပခိၣ်ပနၢ်သရၣ်သမါသ့ၣ်တဖၣ်လၢ အိၣ်ဒီးတၢ်စူၢ်တၢ်နာ်န့ၣ် ပထံၣ်ဘၣ်လၢအါတက့ၢ်လၢဃ့ကညးဒီးဘါထုကဖၣ်ဝဲဒၣ်လၢပပှၤကလုာ်သ့ၣ်တဖၣ်အံၤ ကအိၣ်ဒီးတၢ်ဃူတၢ်ဖိး ကအိၣ်ဒီးတၢ်အဲၣ်တၢ်ကွံ ဒီးကသ့ၣ်ညါထူကသ့ၣ်ညါယွၤ ဒီးကသ့အိၣ်ဒီးတၢ်ဒိသူၣ်ဒိသးလိာ်သး ဒီးကသ့အိၣ်ဒီး တၢ်ယီၢ်လိာ်ခီၣ်လိာ် တၢ်ဟံးလိာ်စု ဒီးကလဲၤသကိးလၢတၢ်ဃူတၢ်ဖိး, ဘၣ်မနုၤအဝဲသ့ၣ်တဖၣ်န့ၣ် ခဲဘၣ်ဒုၣ်ဒါမၤအီၤလၢကျဲအဘိဘိ, ဃ့ ထၢ ယွ့မဲ, ယွ့မဲတန့ၢ်ဘၣ်န့ၣ်ဒီး ပှၤလၢတလဲၤန့ၣ်ကဘၣ်ဟ့ၣ်လီၤစ့, ပှၤလၢအလဲၤလံတဂၤန့ၣ် တဘၣ်ဆီၣ်ထွဲဟံၣ်ဖိဃီဖိ, မ့မ့ၢ်တလါန့ၣ်တကလီၢ်မ့ၢ်တကလီၢ်, မ့မ့ၢ်ဒၢးတဖျၢၣ်မ့ၢ်ယဲၢ်ကလးယဲၢ်ကလး, လၢန့ၣ်အီၤန့ၣ်ဒီး ထံဖိကီၢ်ဖိတနီၤကအီၣ်မုၢ်ဆ့ၣ်အီၣ်မုၢ်ဂီၤ ကလဲၤဖံးလဲၤမၤန့ၣ် ကီတၢ်ဖံးတၢ်မၤတဘၣ်လီၢ်ဘၣ်စးလၢဒ်သိးလၢညါဘၣ်ဒီး ထံဖိကီၢ်ဖိန့ၣ်ဘၣ်တူၢ်ဘၣ်တၢ် နးကတၢၢ်လီၤ တၢ်ခဲလၢခူလၢဝ့ၢ်န့ၣ်, ဒီးကစံးအါဒီးကီကီ ကအိၣ်အါဒီးကီကီနီၤ, ကစံးအါဒီးစံးတဘၣ် အိၣ်အါဒီးအိၣ်တသ့ ပထံၣ်ဘၣ်လၢပပှၤကလုာ်အံၤ ဘၣ်တၢ်ဆီၣ်တံၢ်မၤနၢၤမၤတရီတပါ မၤအၢမၤပယီၤလၢကျဲအဘိဘိ, အဃိသတးန့ၣ် ယအဲၣ်ဒိးတဲလၢခဲအံၤန့ၣ် ဒီပုၢ်ဒီဝဲၢ်မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိ ပခိၣ်ပနၢ်သူၣ်ဒူသးမှံ ခဲလၢာ်သ့ၣ်သုဧၢ ဆၢကတီၢ်ဘၣ်ဝဲသပှၢ်တၢၢ်လၢ ပျၢ်လိာ်က့ၤတၢ်ကမၣ် ယီၢ်လိာ်က့ၤခီၣ်လီၢ်, ဒီးဟံးဃာ်လိာ်က့ၤစု, ဒီးဃူလိာ်ဖိးလိာ်က့ၤသး, ဒီး ဒ်ယတဲမ့ၢ်က ပသ့ၣ်ညါလၢပကဲထီၣ်တထ့, သုတဆိကမိၣ်လၢပကဲထီၣ်လၢပပှၤပိာ်ဃဲနီၢ်ယၤတဂ့ၤ, ပမ့ၢ်တထ့ဖိမုၣ်စီၤပၤဖိခွါ, ဘၣ်ဆၣ်ဒီးပတသ့ၣ်ညါလီၤသးလၢပမ့ၢ်တထ့ဘၣ်, ပတသ့ၣ်ညါလီၤသးလၢပမ့ၢ်စီၤပၤဘၣ်အဃိသတးဒီး ပဘၣ်အိးထီၣ်ဆၣ်လီၤ. အဃိသတးန့ၣ်ဒီး ပကသ့သူၣ်ထီၣ်က့ၤ ပတၢ်ဃူတၢ်ဖိး တၢ်နာ်န့ၢ်လိာ်သး တၢ်ပျၢ်လိာ်သးတၢ်ကမၣ်, တၢ်တခါပကမၤန့ၣ်ဒီး ပမၤပျီပျီရှဲရှဲ မ့ၢ်သူဒီးသူလီၤတံၢ် မ့ၢ်ဝါဝါလီၤတံၢ်, သူဒီးသူတမ့ၢ် ဝါဒီးဝါတမ့ၢ်ဒီး ပသးပှၤတဲဘၣ်တဒုစံးနၤသိၣ်တဂ့ၤ နသိၣ်ဆီမံၤအီၤတသ့. အဃိသတးန့ၣ်ဒီး နသိၣ်ဂ့ၤဆၢလီၤပှၤနာ်န့ၢ်နၤတသ့လၢၤဘၣ်. တၢ်တခါခါန့ၣ်ဒီး ကဘၣ်အိၣ်ဒီးတၢ်လီၤတံၢ်လီၤဆဲးနီၤ. အဃိသတးန့ၣ် တၢ်လၢယအဲၣ်ဒိးတဲလၢနၣ်ရံၣ်ဝဲအံၤန့ၣ် ဆိကမိၣ်ထံက့ၤ ပဒီပုၢ်ဒီဝဲၢ်လၢဟဲအိၣ်လၢ ကံၢ်မဲလၢ တခါန့ၣ်ဒီးလၢအဂီၢ်န့ၣ် ဖးကီလံ တၢ်ကီတၢ်ခဲအိၣ်ထီၣ်ဝဲ, ဒီးပှၤတနီၤနီၤဒီးတဲဝဲတဲတဂ့ၤ တဲလီၤလၢ media တဂ့ၤ, ဒီးနတတဲနမၤတဂၤဘၣ်န့ၣ် တၢ်ပှၤနွံဂၤဃိးဂၤညါဒီး, ဒီးနတတဲဒီးပှၤလၢကွၢ်ထွဲတၢ်ဂၤနာ်က့ တမ့ၢ်ဃီလၢ ပနံၣ်တၢ်ကၤအိၣ် company အိၣ်လၢကဘၣ်ကွၢ်ထွဲ ပှၤတဂၤဒီး တၢ်ပှၤဘၣ်ကီဘၣ်ခဲန့ၣ်မ့ၢ်ပှၤအါဂၤတၢ်မၤဒီး ပှၤအါဂၤဖိ ပှၤအါဂၤတၢ်ကွၢ်ဒီး ပပှၤဒီကလုာ် အတၢ်ခွဲးတၢ်ယာ် အတၢ်ပၢတၢ်ပြး အတၢ်ကဟုကယာ်ဒီး နဲနတမ့ၢ် ပမ့ၢ်တဲတၢ်ကတိၤလၢနအိၣ်လၢယိၤကီၢ်ပူၤ, နကပှၤအိၣ်လၢကီၢ်ပယီၤတဂၤကဟဲဒီး, နဲနဘၣ်ကဲအမိၢ်ကဲအပၢ် နဘၣ်လုၢ်အီၣ်လုၢ်အီန့ၣ်ဒီး, တဟါန့ၣ်ဒီး, သးအိၣ်ဒ်အိၣ်လီၤဟီ ဘၣ်ဆၣ်နာ်က့ဒီး တၢ်တလၢတပှဲၤန့ၣ် နမၤစၢၤတသ့ဘၣ်, ဒီးနမၤစၢၤတသ့ဘၣ်ဒီး နဘၣ်ဃ့လၢနဒီပုၢ်ဒီဝဲၢ်ပှၤအဂၤဒီး နဃ့ပှၤအဂၤပှၤတူၢ်လိာ်မ့ၢ်တသ့ဘျီန့ၣ်ဒီး နကမၤတဂၤန့ၣ်ဒီးလၢအဂီၢ်န့ၣ် ကဲထီၣ်တၢ်ကီတၢ်ခဲ ပကဘၣ်ဆိကမိၣ်သကိးနီၤ ဒီပုၢ်ဒီဝဲၢ်န့ၣ်တခါန့ၣ်. အဃိသတးန့ၣ်ဒီး ယတဲလီၤတၢ်မ့ၢ်ဝံၤန့ၣ် ယကပာ်လီၤန့ၢ်သုပှၤဘၣ်ဖျၢၣ် သးမ့ၢ်ဆူၣ်သးမ့ၢ်နၢၤသးမ့ၢ်အိၣ်, ဒီးနကဆှၢလီၤ, ဒီးဆှၢလီၤသကိး မၤသကိးဂၤစဲးဂၤစဲး, ဒီးအဝဲန့ၣ်ဒီး မ့ၢ်နံၣ်က့ၤကျိၣ်နံၣ်က့ၤစ့န့ၣ် ယကမၢအဝဲသ့ၣ်ကွဲးစံးဘျုးက့ၤသု, ဒီးယက report န့ၢ်က့ၤသုလၢယ Facebook ပူၤလီၤ. ဒီးယကပာ်လီၤဝဲဒၣ် ပှၤဘၣ်တဖျၢၣ်, ယကပာ်လီၤပှၤလၢအကွၢ်အီၤတဂၤ ပှၤလၢအကွၢ်ထွဲအီၤတကျါန့ၣ် အဘၣ်လီၤ. ဒီးခါဆူညါကလဲၤဆူလဲၣ် ကဘၣ်က့ၤဧါ, မ့မ့ၢ်ကဘၣ်ဆဲးမၤလိတၢ်ဖဲန့ၣ် ပသူၣ်စၢ်သးဘီၣ် ကဘၣ်ဆဲးမၤလိတၢ်လၢကၠိဧါ, ကဘၣ်ဆဲးထီၣ် college ဧါ, တၢ်ကျါန့ၣ် မ့ၢ်ထီၣ် college န့ၣ်ဒီး ထဲလၢနအိၣ်နဆိး တလါတလါန့ၣ် လၢာ်လၢအကလးလံ, ပှၤယဲၢ်ဂၤဃုဂၤန့ၣ် ဒွးဂီၢ်မး, ကထီၣ် college န့ၣ်ဒီး တလါန့ၣ် ကလၢာ်ထဲလဲၣ်, တၢ်ဟဲနုာ်တၢ်ဟးထီၣ်မ့ၢ်တအိၣ်ဘၣ်န့ၣ်ဒီး ကီကတုၤလီၤ. အဃိသတးန့ၣ်ဒီး ဒ်သိးမ့ၢ်ကဘၣ်လဲၤဆူညါမ့ၢ်ဂ့ၤ ကဘၣ်က့ၤလၢလီၢ်ခံမ့ၢ်ဂ့ၤ တၢ်ခဲလၢာ်ကဘၣ်လီၢ်ဘၣ်စးအဂီၢ်န့ၣ် ပလိၣ်ဘၣ်ပဒီပုၢ်ဒီဝဲၢ် အတၢ်ဆီၣ်ထွဲမၤစၢၤန့ၣ်လီၤ. အဃိသတးန့ၣ်ဒီး ပမ့ၢ်တမၤစၢၤဘၣ်န့ၣ်ဒီး တကဲထီၣ်ဘၣ်. အဃိသတးန့ၣ်ဒီး ယအဲၣ်ဒိးတဲယဒီပုၢ်ဒီဝဲၢ် ကိးတဂ့ၤ KTG ပှၤဘၣ်မူဘၣ်ဒါပျံၤတၢ်တဂ့ၤ ဘၣ်ယိၣ်တၢ်တဂ့ၤ, ယွၤအိၣ်ဒီးသုလီၤ. လံာ်စီဆှံတဲဝဲလဲၣ်, ဖဲသုယီၢ်လီၤခီၣ်ညီတၢ်လၢသုယီၢ်လီၤန့ၣ် ယွၤအိၣ်ဒီးသု သုမ့ၢ်ဟူးဒီးသုတဲကစၢ်ယွၤမူ ကစၢ်ယွၤမူဟူးဒီးဘျီ ထံၣ်ဒီးတၢ်ကီတၢ်ခဲလီၤ ကစၢ်ယွၤဂၤတၢ်တိၢ်အိၣ်လၢၤ, ကစၢ်ယွၤဂၤလဲၤအိၣ်ဖျဲၣ်လဲၤအိၣ်လၢတပူၤကျါတသ့ၣ်ညါလၢၤဘၣ်. တၢ်လၢယၤန့ၣ် ယတဲလိၤလိၤလီၤ တမ့ၢ်လၢယတဲဃံယမဲာ်ဘၣ်, ပှၤလဲၤတုၤလၢသရိာ်န့ၣ် ယလဲၤတုၤလၢသရိာ်စှၤလီၤ. နၤကစၢ်ယွၤန့ၣ် ယပာ်လၢနီၣ်ဂံၢ်တၢလီၤ. တၢ်ကီတၢ်ခဲန့ၣ်ဒီး ယဟ့ၣ်ကစၢ်ယွၤလၢညါလီၤ. အပူၤကွံာ်ပှၤတဲ corona လီၤ corona လီၤ လဲၤပှ့ၤအီၣ်ဟုသး ပသုမ့ၢ်တပှ့ၤအီၣ်ဟုသးဒီး တညီလၢသုဂီၢ်ဘၣ်. ယဲယတဲပှၤကညီဒ်လဲၣ်. ယဟဲအိၣ်အမဲရကၤနံၣ်ပှဲၤန့ၣ် ထိၣ်ဖိလံၣ်ဖိလၢအလီၤတဲာ်လၢကျဲအပူၤ ယကိးကွၢ်ဟၢဖၢဝဲအံၤတအိၣ်ဆံးတအိၣ်တအိၣ် နီတဘ့ၣ်နီတခါဘၣ်. မ့မ့ၢ်လၢအသံကါကျဲန့ၣ် အိၣ်ဒီးလၢကါတဲာ်အီၤ အလံာ်လိကါကျဲဒ်သိး မ့ၢ်တၢ်ဟိဧါ မ့ၢ် သုးခီၣ်ဒ့ဧါ ထီဝါနၤ မ့ၢ်ယိၤဟီဧါ န့ၣ်ကါဒ်ကါတဲာ်သံပထံၣ်ဒီဒူၣ်ဝဲ ဒီးသုးခီၣ် သးမံညီမံဧါ ဒ်န့ၣ်ကျါ မ့မ့ၢ်ထိၣ်ဖိလံၣ်ဖိလၢယိၤမူကပိာ်လိၤလီၤတဲာ် အအံၣ်တအိၣ်ဆံးတအိၣ်လၢဟၢဖၢလၢတအီၣ်ဘၣ်မ့ၢ်ပတထံၣ် ယပာ်သးဂၢၢ်ဂၢၢ်လီၤ. အဆၢကတီၢ်တဘၣ်ဒံးဘၣ်န့ၣ်ဒီး ခိၣ်ဝံၣ်လီၤတပူၤဒံးနာ်က့ဒီး ဟုသးဒ်နသးမၤမနုၤ အအံၤမးကပှၤတဲတၢ်ကယုၢ်မုၢ် ပှၤလဲၤပှ့ၤအီၣ်ပာ်တၢ်ဒီဒူၣ် ယဲဟုသးအိၣ်တီၢ်လီၤ ယတလဲၤပှ့ၤနီၢ်ဆါဟုသးဘၣ် ဟုသးအိၣ်လီၤခံတလီၢ်သၢတလီၢ် တဲဝဲတၢ်ကယုၢ်ဝဲန့ၣ် ကတ့ၢ်တၢ်တနွံနွံခံနွံနွံ ဒီးကလံၤန့ၣ်ကပံးဝဲဒၣ် လၢအမံးနံးစဲးကး ယဲမး ယတဲဆၢပှၤကညီကလဲၣ် တလိၣ်ဧါ ဟီၣ်ခိၣ်တဘ့ၣ်တမ့ၢ်လၢယဂီၢ်တၢ်မုာ်တၢ်ပၢၤဒီး နအိၣ်ဖဲလဲၣ်ဖဲလဲၣ်တမ့ၢ်တၢ်နကန့ၢ်တၢ်အမုာ်အိၣ်နီတမံၤလၢဟီၣ်ခိၣ်ချၢခဲခဲ ဒီးကလံၤမ့ၢ်ပံးဝဲအမံးနံး 20 ဧါ 30 ဧါဒီး ကစၢ်ယွၤမ့ၢ်ဘၣ်သးလၢတၢ်လီၢ်လၢအတဲာ်ကတီၤဝဲလဲၤထီၣ်ပှဲၤထီၣ်လံဒီး ပက့ၤအိၣ်ဒီးကမုာ်ဒိၣ်ထီၣ်သဲး မ့ၢ်ယတခဲဘၣ် ဒီးဆၢကတီၢ်ဘၣ်ဒီး တၢ်တၢ်ယုၢ်မုၢ်ဝဲဒၣ် အမံးနံး 10 မးတအိၣ်ဒီး အိၣ်လီၤလၢစဲးကးလီၤဒီး ဒ်လဲၣ်ဒ်လဲၣ် တၢ်လၢယအဲၣ်ဒိးတဲလၢဆၢကတီၢ်ခဲအံၤန့ၣ်ဒီး ဒီပုၢ်ဒီဝဲၢ် တၢ်လၢပပျံၤအီၤတခါန့ၣ်ဒီး ပှၤသးပှၢ်တဲနကတိၤအီၤတခါန့ၣ်လီၤ. နဟးဆှဲတၢ်အံၤ နထံၣ်တၢ်အံၤလီၤ. ဒီးအဃိဒီးတလိၣ်ဘၣ်ပျံၤဘၣ် ဆၢထၢၣ်အီၤဒူဒူပျီပျီ တၢ်လၢ KTG န့ၣ် မ့ၢ်ဝဲလူၤခွဲးယဲ ကရၢသဘျ့လၢမၤစၢၤတၢ် ပှၤမုၣ်မဲပိာ်ဃဲပှၤလီၤဒ့လီၤတီၤလီၤ. မ့ၢ်ဂဲၤဆၢထၢၣ်ပျီပျီရှဲရှဲန့ၣ် ပဒီပုၢ်ဒီဝဲၢ်လၢအအိၣ်လၢအဟၢသ့ၣ်တဖၣ်န့ၣ် ထံၣ်ဝဲန့ၣ်ဒီး တၢ်တိစၢၤမၤစၢၤလၢအကြၢးမၤစၢၤန့ၣ်မၤစၢၤလီၤ. ဘၣ်ဆၣ်နဂဲၤထၢၣ်အီၤတဖျါတလဲၤ ကဒုဒုတဒုဒုဒ်သိးလၢပှၤအီၣ်ဟုၣ်တၢ်လၢ တပိာ်ကျါထံၣ်ထံၣ်လၢခိထံၣ်ထံၣ်ဖျါထီၣ်တထံၣ်န့ၣ်ဒီး တမ့ၢ်တၢ်ညီဘၣ်နီၤ. အဃိသတးန့ၣ်ဒီး ပှၤသးပှၢ်တဲဒၣ် တၢ်တနံၤလါလဲၣ်နီၤဧၢ, တၢ်တလါလါလဲၣ်နီၤဧၢ, ထိၣ်ဂဲၤအီၣ်အိၣ်တမုာ်လၢ, ဆီဂဲၤအီၣ်အိၣ်တမုာ်လၢ, ဂုၢ်သီဟုအဒံၣ်တထၢ, ဆှးကွၢ်နခုနသ့ၣ်ဃၢ, ဂုၢ်သီဟုအဒံၣ်တထၢ, ဟုဝဲဘၢဘၢတဘၢဘၢဖးထီၣ်အံၤသံပှၤဒီဒုးလီၤ. တၢ်မၤတခါခါနမၤဘၢဘၢ, နအဲၣ်ဒိးမၤဘၢအီၤဘၢဘၢတဘၢဘၢဖျါဖျါတဖျါဖျါန့ၣ်ဒီး မ့ၢ်ပိာ်ဖးသးအံၤဘျီန့ၣ် တကဲထီၣ်တၢ်ကီတၢ်ခဲလၢာ်, တကဲထီၣ်လၢတၢ်ဘျုးတၢ်ဖှိၣ်လၢာ်. ဒ်သိးကကဲထီၣ်တၢ်ဘျုးတၢ်ဖှိၣ်အဂီၢ်န့ၣ်ဒီး ပမ့ၢ်သူအီၤန့ၣ် ပသူလီၤတံၢ်, မ့ၢ်ဝါဒီးဝါလီၤတံၢ်, မ့ၢ်ကိၢ်ဒီးကိၢ်, မ့ၢ်ခုၣ်ဒီးခုၣ်, ကိၢ်ကိၢ်လၢာ်လၢာ်န့ၣ် တၢ်ကဘှီထီၣ်ကွံာ်ပှၤ. အဃိသတးန့ၣ် thank you ဒီပုၢ်ဒီဝဲၢ်ခဲလၢာ်, ယစံးဘျုးဘၣ်သုဒိၣ်မးနီၤ, အဝဲပဒီပုၢ်ဒီဝဲၢ်တဂၤ ယကပာ်လီၤလၢယ YouTube ဝဲလီၤ. ယကက့ၤဆဲးပာ်လီၤသုကသုလၢအဝဲတဲတၢ်နီၤ. အဃိသတးန့ၣ်ဒီး ယတဲဒၣ်သုဝံၤန့ၣ် ယကက့ၤပာ်လီၤယ YouTube, ယဒုးအိၣ်ထီၣ် YouTube တဖျၢၣ်န့ၣ်ဒီး ပဒီပုၢ်ဒီဝဲၢ်တနီၤတဲဝဲကါအံၤ လၢခံကတၢၢ်ယအဲၣ်ဒိးတဲတခါဘၣ်ဃး YouTube အဂ့ၢ်, ပဒီပုၢ်ဒီဝဲၢ်တနီၤတဲဒၣ်အ့ ပှၤထံချၢကီၢ်ချၢ ပှၤဂဲၤအီၤ YouTube နီၤ, တၢ်လၢပှၤဂဲၤ YouTube ခဲန့ၣ် ပမ့ၢ်ကွၢ်ပဒီပုၢ်ဒီဝဲၢ်လၢကၠီၣ်တဲာ်လၢ ဒီပုၢ်ဒီဝဲၢ်လၢဒဲကဝီၤမ့ၢ်အိၣ်လၢပမ့ၢ်ဒီး ဂဲၤဝဲအါမး တၢ်ဆၢကတီၢ်ခဲသိလဲၤထီၣ်လဲၤထီ, အဃိသတးန့ၣ် ပဂဲၤ YouTube န့ၣ်မ့ၢ် ပဂဲၤ YouTube, နာ်က့ပဂဲၤ YouTube န့ၣ် ဘၣ်မနုၤပဘၣ်ဂဲၤ YouTube လဲၣ်. နက့ၤကွၢ်ခဲအံၤ ဒ်ပသူၣ်ဂံၢ်သးကျိၤတဲပှၤ မီၢ်ထီၣ်သုးခိၣ်ကွၢ်လီၤလၢစံာ်အူပျီပူၤန့ၣ် လၢစံာ်ပျီပူၤန့ၣ်, ဘုသးဂီၤလံ, ဘၣ်တၢ်ကိးပှၤကညီရၣ်မးလီၤ, ဘၣ်တၢ်ဃုထၢက့ၤပှၤလၢခံန့ၣ်စှၤဂၤလီၤ. ဒီးနက့ၤကွၢ်ခဲအံၤဒီးမ့ၢ်လီၤ. ခဲအံၤန့ၣ်ဒီး ပှၤသ့ပှၤသိပှၤဒိၣ်ကျိၣ်ဒိၣ်စ့အိၣ်ဒီဒူၣ် လၢကစၢ်အိၣ်မၤစၢၤက့ၤပှၤလီၤတံၢ်လီၤတီၤန့ၣ် မၤဝဲတကဲဘၣ် မၤဝဲတန့ၢ်ဘၣ်. ဒီးပဝဲသ့ၣ်တဖၣ်န့ၣ် ပတၢ်တအိၣ်ဒီးပှၤ ပအဲၣ်ဒိးမၤစၢၤလဲၤလူတၢ် တၢ်တအိၣ်ဒီးပှၤဒီး အဃိသတးန့ၣ်ဒီး ပကွၢ်န့ၣ်ဒီးလိၣ်တၢ်မၤစၢၤလီၤ. ပဒုးအိၣ်ထီၣ် YouTube တဖျၢၣ်, ဒီးပဘါထုကဖၣ်တ့ၢ် ပတဲတ့ၢ်, ပဒီပုၢ်ဒီဝဲၢ်မ့ၢ်ကွၢ်စၢၤပှၤ ဆီၣ်လီၤစၢၤပှၤ subscribe စၢၤပှၤန့ၣ်ဒီး မုၢ်တနံၤ တၢ်ဟဲနုာ်မ့ၢ်အိၣ်ဘၣ်ဖုးလၢ YouTube တဖျၢၣ်န့ၣ် ယပာ်လၢယကမၤစၢၤပှၤဘၣ်ကီဘၣ်ခဲမ့ၢ်ဂ့ၤ, ပတၢ်လီၤတံၢ်လီၤတီၤဒ်ပသုးမုၢ်သံၣ်ဘိမ့ၢ်ဂ့ၤ ဒူသဝီမ့ၢ်ဂ့ၤ တၢ်လိၣ်တၢ်လဲၤမ့ၢ်အိၣ်ဒီး တလါတလါတၢ်ဟဲနုာ်လီၤမ့ၢ်အိၣ်လၢ ပဒီပုၢ်ဝဲၢ်ဟ့ၣ်ဂံၢ်ဘါပှၤလၢပစံးတၢ်ကတိၤဒီး ပဒီပုၢ်ဒီဝဲၢ်ဟ့ၣ်ဂံၢ်ဘါပှၤလၢ ပတဲတၢ်ဒီးကနၣ်စၢၤပှၤ ဆီၣ်လီၤစၢၤပှၤ subscribe စၢၤပှၤန့ၣ်ဒီး တၢ်ဟဲနုာ်မ့ၢ်အိၣ်န့ၣ် တလါဂီၤတလါဂီၤန့ၣ် ပကမၤစၢၤက့ၤပှၤလၢအလိၣ်တၢ်မၤစၢၤ, ဒီးတၢ်လၢပမၤန့ၣ် တမ့ၢ်လၢပမ့ၢ်မၤစၢၤဘၣ်ဖုး တၢ်ဟဲနုာ်မ့ၢ်အိၣ်လၢ YouTube တဖျၢၣ်အပူၤန့ၣ် တမ့ၢ်ထဲလၢပတဂၤအဃိဒီးပမၤစၢၤတၢ်ဘၣ်. ဖဲပမၤစၢၤတၢ်လီၢ်တတီၤအံၤတီၤလၢပှၤမုၣ်မဲအိၣ်မ့ၢ်ဂ့ၤ ပှၤပူၤဃဲအိၣ်မ့ၢ်ဂ့ၤ ပှၤလီၤတံၢ်လီၤတီၤအဂီၢ်မ့ၢ်ဂ့ၤ, ဒီးပသုးမုၢ်သံၣ်ဘိအဂီၢ်မ့ၢ်ဂ့ၤန့ၣ်ဒီး အဝဲန့ၣ်မ့ၢ်ဒၣ်ပှၤလၢအကွၢ်တၢ် ဒီးပှၤလၢအကနၣ်တၢ်သ့ၣ်တဖၣ်န့ၣ် အစုလီၤဃုာ်ဒီးပှၤဒီးအဝဲသ့ၣ်တဖၣ်န့ၣ် မ့ၢ်စ့ၢ်ကီးအတၢ်ဟ့ၣ်လီၤ. မ့ၢ်ပှၤမ့ၢ်တကနၣ်စၢၤပှၤ ပမ့ၢ်တဆီၣ်လီၤစၢၤပှၤန့ၣ်ဒီး တၢ်ဟဲနုာ်တန့ၢ်ဘၣ်. ဒီးပမၤစၢၤပှၤဂၤတသ့စ့ၢ်ဘၣ်. ပမၤစၢၤပှၤဂၤမ့ၢ်န့ၢ်မ့ၢ်သ့န့ၣ် မ့ၢ်ဒၣ်ပှၤ ပှၤစုအါခီမၤစၢၤ, ပှၤမဲာ်ချံအါတိာ်ကွၢ်စၢၤ, ပှၤနၢ်အါခီဒီးနာ်စၢၤအဃိဒီး အန့ၣ်မ့ၢ်ဒၣ်ပှၤအါဂၤအတၢ်ဟ့ၣ် ပှၤအါဂၤတၢ်ဘျုးတၢ်ဖှိၣ်လီၤ. တမ့ၢ်လၢပတဂၤအဃိပဟ့ၣ်ဘၣ်. အဃိဒီးပအဲၣ်ဒိးတဲကန့ၣ်, အဃိသတးန့ၣ်ဒီးလၢတၢ်အါတစှၤန့ၣ် ယအဲၣ်ဒိးတဲက့ၤယဒီပုၢ်ဒီဝဲၢ်မိၢ်ပၢ်သရၣ်သမါလီၤ. ဆိကမိၣ်သကိးစၢၤ ပဒီပုၢ်ဒီဝဲၢ်ဃိးဂၤလၢဟဲအိၣ်လၢကံၢ်မဲပူၤခဲအံၤန့ၣ် ကလဲၤဖဲလဲၣ် ကက့ၤဖဲလဲၣ် ကဂုာ်ခံဂၤ ကတိဆူညါဒီးကဘၣ်အိၣ်ဖဲန့ၣ်အီၣ်ဖဲန့ၣ် မၤလိမၤဒိးတၢ်ဖဲန့ၣ်ဧါန့ၣ်ဒီး ခဲအံၤန့ၣ် တၢ်စံးဆၢလၢအဂီၢ်တအိၣ်နီတမံၤဘၣ်. ဒီးသုသူၣ်မံဆူၣ်သးမံဂဲၤလၢ သးအိၣ်ဆီၣ်ထွဲမၤစၢၤဒီး မ်သုကမၤစၢၤ, ဒီးယတဲလီၤမ့ၢ်ဝံၤန့ၣ် ယကပာ်လီၤဝဲဒၣ် ဘဲတဖျၢၣ်လၢ ဘၣ်တဖျၢၣ်လၢယ YouTube ပူၤ ဒ်သိးလၢ ယက သုမ့ၢ်အဲၣ်ဒိးမၤစၢၤန့ၣ် သုဆှၢလီၤ direct ဒီးအဝဲန့ၣ်ကဆဲး, ဒီးယကဟ့ၣ်လီၤသုပာ် phone နီၣ်ဂံၢ် လၢသုကမၤစၢၤအီၤ, ဒီးသုမ့ၢ်မၤစၢၤဒီးသုဆဲးကျၢအီၤ, ဒီးအဝဲန့ၣ်ဒီး သုမ့ၢ်ဆှၢလီၤဘျီဒီး သုတဲလီၤဒီး အဝဲမ့ၢ်ထုးထီၣ်လီၤဒီး ကမၤစၢၤဝဲ လၢကအီၣ်ကအီအဂီၢ် ဒီးမ့ၢ်ဘၣ်လဲၤဘၣ်က့ၤအဂီၢ်ဒီး လဲၤဝဲက့ၤဝဲကညီ ဒီးမ့ၢ်ဘၣ်အိၣ်ဖဲလဲၣ်ဖဲလဲၣ်ဒီး အတၢ်ကညီလၢအဂီၢ်န့ၣ်ဒီး မ့ၢ်ဘၣ်တၢ်ဘိးဘၣ်သ့ၣ်ညါဒီးတၢ်တဲတၢ်လၢကတီၢ်ဒီးနၣ်ရံၣ်လီၤ. မ်ပှၤဒိကနၣ်တၢ်ဖိဒီးပှၤကွၢ်တၢ်ဖိကိးဂၤဒဲးန့ၣ် ဘၣ်ဆိၣ်ဂ့ၤလၢယွၤ တုၤလၢတၢ်လၢတၢ်ပှဲၤတစုကိးနီၢ်ဂၤဒဲးတက့ၢ်န့ၣ် မ့ၢ်တၢ်ဆၢမုၢ်လၢ် မ့ၢ်တၢ်ဆၢဂ့ၤဆၢဝါဘၣ် ပဒီပုၢ်ဒီဝဲၢ်မိၢ်ပၢ်သရၣ်သမါလၢကွၢ်တၢ်လၢနၣ်ရံၣ်ဝဲန့ၣ်လီၤ. အဝဲအံၤမ့ၢ်ဝဲနတံၤသုးကယဲၢ်န့ၣ်လီၤ. တၢ်ဘျုး.